ဟါလၢအဂ့ၤ ဟါလၢအဂ့ၤတဘျီကဒီး ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိးဒီး ဖိဒိၣ်ကၢ်လံၤ ကအိၣ်ဒီးတၢ်ကစီၣ်တခါလၢတၢ်သူၣ်ထီၣ်ဝဲ fake news ကဒီးလံနီၤ. သနာ်က့တၢ်တခါအံၤန့ၣ် ယိၤပဒိၣ်န့ၣ် အဝဲဒၣ်ဟဲထီၣ်ကတိၤစဲပာ်ဖျါကဒါက့ၤဝဲလံ. တၢ်ကစီၣ်တခါဘၣ်တၢ်ပာ်လီၤဝဲဒၣ်လၢ Thairath Online နီၤ ဒီပုၢ်ဝဲၢ်သ့ၣ်, 11 သီအံၤလီၤ ဖဲမုၢ်ဃ့ၢ်လီၤ 1 နၣ်ရံၣ်ဘျဲၣ်တစဲးတမှဲၤလီၤ. တဲဝဲဒၣ် International Park စံးပၠးက့ၤဝဲဒၣ်တၢ်ဂ့ၢ်တၢ်ကျိၤ တၢ်ခးချံကွၢ်ဖးဒိၣ်တဘျီညါအံၤ တမ့ၢ်ဘၣ်ဃးလၢထံဆၢကီၢ်ဆၢဒီး တဘၣ်ဃးဝဲဒၣ်လၢသုးဖိသံၣ်ဖိဘၣ်. ဒ်သိးတၢ်ကစီၣ်လၢ fake news ဟံးန့ၢ်တၢ်ဂီၤဒီးက့ၤတဲဝဲဒၣ်လၢယိၤ ခးဝဲဒၣ် Cambodia ဒီးချံတၢချံကွၢ်န့ၣ် အဝဲန့ၣ်တမ့ၢ်ဘၣ် တဲဝဲဒၣ်နီၤ. မ့မ့ၢ်ဒ်န့ၣ် လၢတၢ်ကစီၣ်လၢဟးထီၣ်လၢအပူၤကွံာ်ဒီး ပကထံၣ်ဘၣ်လၢ ယိၤအသုး ဟူစ့ပှံထီၣ်တၢ်ထံၣ်ဧါနီၤ, တၢ်ပတုာ်တၢ်ခးဒီးခးလၢကျိတသ့ဒီး ယိၤသုးခးလိာ်ကွဲဝဲဒိလီၤပၠးတၢ်ဂီၤတၢ်လီၤ ခးလိာ်ကွဲချံကွၢ်န့ၣ်, အဝဲတဲဝဲဒၣ်လၢပှၤခးဆဲးအဲၣ်အီၤ နီၤ ပှၤတမၤထွဲပှၤတၢ်အၢၣ်လီၤဘၣ်. တၢ်ဂ့ၢ်တခါအံၤန့ၣ် အဒိၣ်ထီၣ်ကဒီးတကဲးဒီး ချံကွၢ်တမ့ၢ်ချံကွၢ်ဖိချံကွၢ်ဆၣ်ဘၣ်နီၤ ဒီပုၢ်ဝဲၢ်ဧၢ, ပှၤဆဲးလီၤဝဲလၢသ့ၣ်တြါဖးဒိၣ်ဒီး ပှၤမၤန့ၢ်ဝဲပလံၤ ပှၤယူဆၢယူဒီဂၤဒီဂၤန့ၣ် မ့ၢ်နကွၢ်ဖျါယၤ အပိယၤနီၤ, အဝဲဒၣ်န့ၣ် မ့ၢ်ဝဲဒၣ်ပဒိၣ်အတၢ်မၤလၢသ့ၣ်ပှၢ်တကပၤဒီး ပှၤကူဖျီၣ်ခံဆၢကၤကံၣ်ဃ့တဒူၣ်တမ့ၢ်သုးဘၣ်, ဒီးတမ့ၢ်စ့ၢ်ကီးသုးလၢထံဆၢကီၢ်ဆၢလၢ Cambodia အသုးဘၣ်စ့ၢ်ကီးန့ၣ်လီၤ. ဒီးပဒိၣ်ခီန့ၣ် တဲပလီၢ်ဝဲဒၣ်နီၤ ဘၣ်ဃးလၢ International Park စံးပၠးက့ၤဝဲဒၣ်လၢပှၤသီးဆ့ကၤကံၣ်ဃ့တခါအံၤန့ၣ် လၢအခးချံကွၢ်ဖးဒိၣ်တခါအံၤ တၢ်အနီၢ်ကီၢ်န့ၣ် မ့ၢ်ဝဲဒၣ်သ့ၣ်ပှၢ်ပာ်သ့ၣ်အပှၤသ့ၣ်တဖၣ်, ဒီးတၢ်လၢအမၤဝဲန့ၣ် မ့ၢ်တၢ်သူၣ်ဝဲဒၣ်သ့ၣ်လၢကလံၤကျါန့ၣ်ဝဲ, သူၣ်သ့ၣ်လၢမူဖးဖီ တမ့ၢ်သုးဘၣ်. အခီပညီသ့ၣ်ချံဝၣ်ချံလၢ ပာ်မါနီၤ သ့ၣ်ပှၢ်အလူၤထၢန့ၢ်ဝဲသ့ၣ်တဖၣ်န့ၣ် ကလဲၤသူၣ်လီၤန့ၣ် ကမ့ၢ်တၢ်ကီတၢ်ခဲ. အဃိသတးန့ၣ် အဝဲတ့န့ၢ်ဝဲချံကွၢ်တခါဒီး ကဂီၤထီၣ်ဝဲအဖျၢၣ်လၢ 10 20, ဖ့ၣ်ထီၣ်ဝဲပၢပၢဒီးပျၢ်ဝဲဒီး လီၤတဲာ်ဝဲဒၣ်လၢက့ပူၤပှၢ်ပူၤဒီး သ့ၣ်အချံသ့ၣ်တဖၣ်, တၢ်သူၣ်တၢ်ဘျၢချံသ့ၣ်တဖၣ်ဒီး ကမဲထီၣ် ဒ်သိးလၢကမၤပှဲၤပှၢ်သ့ၣ်တဖၣ်, အဝဲမ့ၢ်တၢ်ကူၣ်ဒီးတမံၤ ကၠီၣ်တဲၣ်ကိးဝဲဒၣ်လၢ ภูมิปัญญา အနီၢ်ကီၢ်န့ၣ် ပှၤကညီန့ၣ်မၤဝဲက့ၤ ဒီပုၢ်ဝဲၢ်မ့ၢ်သ့ၣ်ညါ ပှၤခးဘဲန့ၣ်ဧါ, ပှၤသူၣ်ဘဲန့ၣ် တမ့ၢ်ပှၤလဲၤသူၣ်လီၤလၢစုဘၣ်, ပှၤမၤဒီးနီၣ်ခးဖ့ၣ်တဘိန့ၣ်, ပှၤထုးထီၣ်ဘဲချံလၢကုပူၤဒီး ပှၤခးဖြး ဖြး ဖြးဒီးလီၤတဲာ်ဖဲလဲၣ်ဒီး မဲထီၣ်ဝဲဖဲန့ၣ်, အဝဲဒၣ်န့ၣ် မ့ၢ်စ့ၢ်ကီးအဝဲဒၣ်လုၢ်လၢ် ပကတဲယလဲၣ် ထူသနူတၢ်ကူၣ်တမံၤလၢတဘၣ်နုာ်လီၤလၢနီၢ်ကစၢ်ဒၣ်ဝဲဘၣ်. တၢ်ဂ့ၢ်တခါအံၤဟးထီၣ်တၢ်ကလၢ်န့ၣ် Cambodia ဃီဒီး တမဲာ်ကဒီးယိၤလံနၤ, ဟ့ၣ် ယိၤမၤကဒီးချံကွၢ်ဖးဒိၣ်တခါ မ့ၢ်ခးဃီလၢထံကီၢ်ဝဲပာ်လီၤဝဲတၢ်ဂီၤတၢ်ဖီၣ်, တၢ်လီၢ်တခါအံၤ တမ့ၢ်လၢထံဆၢကီၢ်ဆၢ ဖဲတၢ်လီၢ်လၢတၢ် အဝဲဘၣ်ဃံကူအိၣ်ထီၣ်နီၤ Facebook อุทยานနီၤ International Park ကိးဝဲဒၣ် กรมอุทยานสัตว์ป่าและพันธุ์พืช နီၤ post လီၤဝဲဒၣ်ဒီးတဲနၢ်ပၢၢ်သ့ၣ်ညါက့ၤဝဲဒၣ် ဒ်သိးလၢပှၤထံဖိကီၢ်ဖိ လၢကီၢ်ကၠီၣ်တဲၣ်မ့ၢ်ဂ့ၤ လၢ Cambodia မ့ၢ်ဂ့ၤ လၢအိၣ်ဘူးထံဆၢကီၢ်ဆၢ သုတနၢ်ပၢၢ်ကမၣ်တဂ့ၤ, မ့ၢ်ဝဲဒၣ်တၢ်သူၣ်သ့ၣ်ချံဝၣ်ချံ ကိးဝဲဒၣ် ปลูกป่าลอยฟ้า ဒ်သိးလၢခးလၢ တၢ်ဖးဖီဒီး ဖဲကလီၤတဲာ်ဝဲတပူၤန့ၣ် သ့ၣ်ချံဒီး အမဲကအိၣ် တမဲဘၣ်ဒီးကအိၣ်ဒၣ်ဝဲ, ဘၣ်ဆၣ်သနာ်က့ တဲဝဲဒၣ်တမ့ၢ်သုးကူသိးဘၣ်. တၢ်လၢတၢ်ဒုးလၢအပူၤကွံာ် 5 သီန့ၣ် အဝဲ ပှၤသ့ၣ်ပှၢ်တဒူၣ်အံၤ ပှၤဆှၢက့ၤအီၤလၢ ဟူးပူၤဝဲၢ်ပူၤလၢန့ၣ် ပှၤတမၢအအိၣ်လၢလၢညါလဲၤအိၣ်ဖဲန့ၣ်, ဘၣ်ဆၣ်တၢ်ဂ့ၢ်တခါအံၤ ကဲထီၣ်ဝဲသးလွံၢ်ဘျီတဘျီ တဲဝဲဒၣ်ဖဲ 18 သီလၢပူၤကွံာ်လံ, ဒီးပှၤဟဲပာ်လီၤတၢ်ဂီၤသီကဲဘှဲဒ်သိးကပဲာ်ဝံပဲာ်နါဝဲဒၣ်ယိၤ, 18 သီလါ July ပူၤကွံာ်လံ, တၢ်လီၢ်န့ၣ်ကိးဝဲဒၣ် ผาเก็บตะวัน อำเภอวังน้ำเขียว จังหวัดนครราชสีมา လၢခိရၣ်တကပၤကျးဒါလီၤ. တၢ်လီၢ်တလီၢ်န့ၣ် လၢပှၤ tourist လဲၤဟးကွၢ်ဒီး view မတၤဒ်လဲၣ်ဒ်ဧါနီၤ, အဝဲဒၣ်သူၣ်ဝဲသ့ၣ်န့ၣ် သူၣ်ကၠိဝဲဒၣ်သ့ၣ်ချံဒ်န့ၣ်နီၤ, မ့ၢ်တၢ်မၤတခါလၢ အဘီၣ်ကၢ်ထီၣ်ဝဲဒီး အလၢာ်ဂံၢ်လၢာ်ဘါလၢကျိၣ်လၢစ့စှၤဝဲဒၣ်တစဲး, ဒ်သိးပသူၣ်န့ၣ် ပဟးကွံာ်သ့ၣ်ချံဝၣ်ချံန့ၣ် အမ့ၢ်ဂ့ၤနီၤ, ယမၤပျးဒီးဘၣ်ဝံၤလံ. အဃိသတးန့ၣ် မ့ၢ်ဝဲပဒိၣ်အတၢ်မၤတခါလၢကသူၣ်ပှဲၤထီၣ်ကသူၣ်အါထီၣ်က့ၤဝဲက့ၤပှၢ်သ့ၣ်တဖၣ် လၢ international အဖးအတၢ်လီၢ်တၢ်ကျဲန့ၣ်လီၤ. ဒီးဘၣ်ဃးလၢသ့ၣ်ပှၢ်အပဒိၣ်တပၤန့ၣ် ဟဲထီၣ်တဲဒုးပလီၢ်ဝဲမ် ထံဖိကီၢ်ဖိကိးဂၤဒဲး ကကွၢ်ထံဆိကမိၣ်ပဲာ်ထံနီၤဖးတၢ်ကစီၣ်ဒီးတၢ်ဂီၤလၢပှၤ post လီၤဝဲသ့ၣ်တဖၣ်န့ၣ် သုတနၢ်ပၢၢ်ကမၣ်တဂ့ၤနီၤ. အဃိသတးန့ၣ် မ့ၢ်ဝဲဒၣ် international park အတၢ်မၤတခါလၢကၠီၣ်တဲၣ်ကိးဝဲ ปลูกป่า ร่วมกิจกรรมปลูกป่าลอยฟ้า အဝဲဒၣ်န့ၣ် တမ့ၢ်ထဲသ့ၣ်ပှၢ်တဖုဘၣ် ပှၤဒိၣ်ပှၤပှၢ် ပှၤထံဖိကီၢ်ဖိ ပှၤသဝီဖိလၢအဲၣ်ဒိးဟဲခးလိာ်ကွဲချံကွၢ် ဖးဒိၣ်ဖ့ၣ်လၢ ဆၢဖ့ၣ် ပျၢ်မ့ၢ်တဘၣ်ဒီး လဲၤဒီးကစၢ်လၢကွၢ်တိညိပူၤသ့ၣ်သ့လီၤ. ဘၣ်ဆၣ်သနာ်က့နီၤ သ့ၣ်ချံန့ၣ် ကအိၣ်ဝဲကလုာ်ကလုာ်လၢကခးလီၤဝဲဒၣ်လၢက့ပူၤပှၢ်ပူၤဒ်သိးကမဲထီၣ် အဃိသတးန့ၣ် တၢ်ဂ့ၢ်တခါအံၤန့ၣ် တဘၣ်ဃးသုးမုၢ်ဒိၣ် တဘၣ်ဃးသုးဖိလၢတၢ်မဲာ်ညါဘၣ်, ဘၣ်ဃးဝဲလၢသ့ၣ်ပှၢ်အပှၤသ့ၣ်တဖၣ် မ့ၢ်ဝဲဒၣ်အ project ဖးဒိၣ်လၢတနံၣ်တဘျီလၢအဝဲသ့ၣ်သူၣ်ဝဲဒၣ်က့ၤသူၣ်ဝဲဒၣ်ပှၢ်န့ၣ်လီၤ. တၢ်ကစီၣ်န့ၣ်စံးပၠးဝဲဒ်န့ၣ် ဒီးစံးဝဲဒၣ်တဘၣ်နာ်အီၣ်ဝဲဒၣ် အဝဲဒၣ်တၢ်ကစီၣ် fake news သ့ၣ်တဖၣ်န့ၣ်ဘၣ်. ဒီးတၢ်မၤတခါအံၤ မ့ၢ်တၢ်မၤလၢအဖးဒိၣ် ပှၤဟဲနုာ်ဃီၤအါဒိၣ်မး လၢပှၤကဟဲသူၣ်သ့ၣ်န့ၣ် ဘၣ်မတၤဒ်လဲၣ် တဘၣ်လဲၤခူၣ်ဟီၣ်ခိၣ် တဘၣ်လဲၤကၠီဒီးပီၣ်တူၢ်ဘီဖျးဘီဆူဘၣ်. မ့မ့ၢ်တခီကိးဝဲဒၣ်လၢ เทศกาลปลูกป่า မ့ၢ်ဝဲဒၣ်တၢ်ပာ်ပနီၣ်တခါလၢတနံၣ်တဘျီ ဒီးပှၤထံဖိကီၢ်ဖိ ပှၤအိၣ်လၢဘီကိး ပှၤအိၣ်လၢလဲၤလၢလီၤ မ့ၢ်အဲၣ်ဒိးလဲၤခးချံကွၢ်ဖးဒိၣ်တခါ လဲၤခးဝဲဒၣ်သ့ ဒီးကဘၣ်ခးဖျိးဃီၤဝဲဒၣ်သ့ၣ်ချံသ့ၣ်တဖၣ်ဆူက့ပူၤပှၢ်ပူၤ, ဒီးပှၤလၢအဂံၢ်ဆူၣ်ဒီးခးဖျိးယံာ်ယ့ၢ်လီၤ, ပှၤလၢအဂံၢ်စၢ်ဒီးခးဖျိးဘူးယ့ၢ်လီၤ. အဝဲဒၣ်အံၤမ့ၢ်ဝဲဒၣ် ကီၢ်ကၠီၣ်တဲၣ်အတၢ်ဟူးတၢ်ဂဲၤတခါလၢတၢ်ကတီၤက့ၤက့ၤ ကတီၤက့ၤပှၢ်န့ၣ်လီၤ. မ့မ့ၢ်တၢ်သူၣ်ထီၣ်တၢ်ဂီၤလၢ Facebook ပူၤ ဒီးတၢ်ကွဲးဒုးနၢ်ပၢၢ်ကမၣ်သ့ၣ်တဖၣ်န့ၣ် ပဒိၣ်တဲဝဲဒၣ် မ်ထံဖိကီၢ်ဖိကဒိးနုာ်ဒိးနၢ် တဘၣ်နာ်အီၣ်ကြီတၢ်ကစီၣ် လၢအတမ့ၢ်တတီဘၣ်သ့ၣ်တဖၣ်န့ၣ်တဂ့ၤ. တၢ်ကစီၣ်န့ၣ်ကွဲးဝဲပှဲၤန့ၣ်လီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.